ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ August ထီၣ်ဝဲဒၣ် 5 သီ 2021 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမုၢ်မုၢ်အ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်တၢ်ကစီၣ်လၢအဘၣ်ဃးဒၣ်ထံဂုၤကီၢ်ဂၤတၢ်ကစီၣ် အိၣ်တ့ၢ်ဒၣ်လၢခံကတၢၢ်တခါနီၤ. ဒီးတၢ်ကစီၣ်ဝဲအံၤန့ၣ်နီၤ ဘၣ်ဃးဝဲဒၣ်လၢ Belarus Olympiad နီၤ, အဝဲပာ်ဖျါထီၣ်ဝဲဒၣ်တၢ်ကဲထီၣ်သးလၢ Tokyo အဂ့ၢ်နီၤ, ဒီးအဝဲန့ၣ် ကဲဝဲဒၣ်တၢ်ဆီၣ်သနံးလၢအဝဲန့ၣ် Olympic Organization အပူၤနီၤ, ဒီးတုၤဒၣ်လဲာ်လၢကဲထီၣ်ဒၣ်လၢတၢ်ဘၣ်ယိၣ်လၢအဝဲန့ၣ် အတၢ်ဘံၣ်တၢ်ဘၢအဂီၢ်နီၤ, အဃိသတးန့ၣ် အဝဲဘၣ်စံၣ်ဖျိးဝဲဒၣ်နီၤ, တက့ၤလၢအထံကီၢ်တဘူၣ်လၢၤဘၣ်နီၤ, လဲၤစံၣ်ဝဲဒၣ်လၢ Poland ထံကီၢ်မ့ၢ်နီၤ, အဃိသတးန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်တစဲးနီၤ, ဒီးဖဲတၢ်ကစီၣ်အခိၣ်တီတဲဝဲဒၣ်နီၤ, Belarus Olympiad describe Tokyo ordeal after arriving in Poland နီၤ, လၢအဝဲလဲၤတုၤဝဲဒၣ်လၢ Poland ဝံၤန့ၣ်နီၤ, က့ၤတဲပျးဝဲဒၣ်လၢနီၤ တၢ်ကဲထီၣ်သးလၢအဝဲန့ၣ် Tokyo Olympic နီၤ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် Belarus အဝဲန့ၣ် ပှၤလဲၤဂဲၤဝဲဒၣ် ပှၤလဲၤစံၣ်ပြၢမ့ၢ်နီၤ လၢ Olympic မ့ၢ် အဝဲန့ၣ်တၢ်ပြၢလၢ Tokyo လၢတနံၤညါအံၤမ့ၢ်နီၤ, ဒီးတၢ်ကစီၣ်န့ၣ်နီၤ ပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ, လၢ AP တၢ်ကစီၣ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢနီၤ အဝဲဒၣ်ဝဲန့ၣ်နီၤ တဲဒၣ်လၢတၢ် train ဝဲဒၣ်အီၤနီၤ လၢကဘၣ်ဃ့ၢ်ဝဲဒၣ်တၢ်အမံထၢၣ် 200 လီၤ. ဘၣ်ဆၣ်ဒီးနီၤ တဲဒၣ်တုၤလၢအဝဲလဲၤတုၤဝဲဒၣ်လၢ Tokyo အီၤဒ်န့ၣ်နီၤ တၢ်မၢအဃ့ၢ်ဝဲဒၣ်နီၤ အဝဲအ team ဒၣ်ဝဲနီၤ မၢဝဲဒၣ်အဃ့ၢ်ဝဲဒၣ်လၢမံထၢၣ် 400 နီၤ လၢတၢ်ဃ့ၢ်ပြၢတခါန့ၣ်ဒီး အဝဲတဲဒၣ်မ့ၢ်နီၤ တၢ် ready ဝဲဒၣ်လၢမံထၢၣ် 200 တၢ်ဃ့ၢ်ပြၢအဂီၢ်လီၤနီၤ တမ့ၢ်လၢ 400 အဂီၢ်ဘၣ်နီၤ. အဃိသတးန့ၣ် တၢ်လၢပှၤ train သးဘၣ်ဒီးနီၤ သးမၤသ့ဘၣ်. အဃိသတးန့ၣ် အဝဲဟးထီၣ်ဝဲဒၣ်လၢတၢ်လိာ်ကွဲတခါန့ၣ်နီၤ တဘျီဃီန့ၣ်နီၤ တၢ်ကလုၢ်လၢတၢ်ဖီခိၣ်ဟဲလီၤဝဲဒၣ်နီၤ အဝဲန့ၣ် အဝဲအ manager လၢအလဲၤဒီးလၢအဝဲန့ၣ် တၢ်ပြၢတဘျီန့ၣ်နီၤ တဲဒၣ်လၢတၢ်ကလုၢ်လၢတၢ်ဖီခိၣ်ဟဲလီၤဝဲဒၣ်လၢ နဘၣ်က့ၤဝဲဒၣ်လၢ Belarus တဘျီဃီမ့ၢ်နီၤ. အဃိသတးန့ၣ်နီၤ အဝဲဘိးလီၢ်ဘိးကျဲဒီးကက့ၤဝဲလီၤနီၤ ကက့ၤဝဲလီၤနီၤ. ဘၣ်ဆၣ်ဒီးအဝဲက့ၤတုၤဝဲဒၣ်လၢအဝဲန့ၣ်ကဘီယူၤပျီနီၤ ကဘီယူၤပျီဖဲန့ၣ်န့ၣ် အဝဲတဲဒၣ်လၢအဖံဒၣ်ဝဲကိး phone မ့ၢ်နီၤ အိၣ်တ့ၢ်လၢအဝဲန့ၣ်အမံးနံး 10 လီၤနီၤ လၢအဝဲန့ၣ် တၢ်ကက့ၤထီၣ်လၢကဘီယူၤန့ၣ်ဒီး အဖံဒၣ်ဝဲကိးဝဲဒၣ် phone ဒီးတဲဒၣ်လၢအဖံဒၣ်ဝဲတဲအီၤမ့ၢ်နီၤ တဘၣ်ဟဲက့ၤလၢ Belarus တဂ့ၤနီၤ တဲဒၣ် လၢနဂီၢ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်နီၤ အဝဲန့ၣ် dangerous မ့ၢ်နီၤ တဘၣ်ဟဲက့ၤတဂ့ၤနီၤ. လၢအဖဲန့ၣ်န့ၣ်နီၤ ဖဲအံၤနကထံၣ်ဘၣ်လၢတၢ်ဂီၤပူၤန့ၣ်နီၤ police န့ၣ် အကဲဝဲဒၣ် Tokyo အဝဲန့ၣ် ပကတဲတၢ်လၢ Japan နီၤ အဝဲန့ၣ်ပၢၤကီၢ်နီၤ ဖဲန့ၣ်န့ၣ် အဝဲကၠီၣ်ဃာ်ဝဲဒၣ်ဒီး phone တဖျၢၣ်နီၤ ဒီး phone တဖျၢၣ်န့ၣ်နီၤ ဒုးနဲၣ်ပၠးဝဲဒၣ် police လၢနီၤ message လၢအ translate ဝဲဒၣ်လၢ Japan အကျိာ်လၢတဲဒၣ်လၢနီၤ လၢအဝဲအဂီၢ်န့ၣ်နီၤ တၢ်ဘံၣ်တၢ်ဘၢတအိၣ်ဝဲဒၣ်လၢအကက့ၤလၢအထံကီၢ်ဘၣ်နီၤ. အဃိသတးန့ၣ်နီၤ အဝဲဃ့ဝဲဒၣ်တၢ်မၤစၢၤနီၤ ဒီးတတူၢ်ကလာ်န့ၣ်နီၤ အဝဲန့ၣ် ပတဲတၢ်လၢအပှၤဘၣ်မူဘၣ်ဒါလၢအဟဲစၢၤလၢအဝဲန့ၣ် တၢ်ပြၢတဘျီဝဲန့ၣ် ဖုသ့ပျီသ့မ့ၢ်နီၤ shock မ့ၢ်နီၤ. ဘၣ်မနုၤဃိလဲၣ် တဆိကမိၣ်ဝဲဒၣ်လၢအဝဲကစံၣ်ဖျိးဝဲဒၣ်လၢက့ၤတုၤလၢ ကဘီယူၤသန့ ကဘီယူၤပျီမးမ့ၢ်နီၤ ကစံၣ်ဖျိးဒ်န့ၣ်ဘၣ်နီၤ. ဘၣ်ဆၣ်ဒီးနီၤ အဝဲဒၣ်ဝဲနီၤ ဃ့ဝဲဒၣ်တၢ်မၤစၢၤနီၤ ဒီးဖဲန့ၣ်န့ၣ်နီၤ အဝဲ မၤန့ၢ်ဝဲဒၣ် visa လၢ Poland ထံကီၢ်နီၤ Poland ထံကီၢ်ဒၣ်ဝဲဟ့ၣ်အီၤ visa လၢနီၤ အဝဲဒၣ်ဝၤခံဂၤလၢအဂီၢ်ဒီး အဝဲတက့ၤလၢအထံကီၢ်လၢၤဘၣ်နီၤ လဲၤဝဲဒၣ်လၢနီၤ Poland ထံကီၢ်နီၤ. ဒီးဖဲန့ၣ်န့ၣ်နီၤ အဝဲ တဲပၠးက့ၤဝဲဒၣ်အဖံဒၣ်ဝဲတဲဝဲဒၣ်အီၤမ့ၢ်နီၤ အဝဲမ့ၢ်ဟဲက့ၤဝဲဒၣ်လၢနီၤ အဝဲန့ၣ်အထံကီၢ်ဒၣ်ဝဲန့ၣ်နီၤ ပှၤဘၣ်မူဘၣ်ဒါဒၣ်ဝဲနီၤ ပှၤဘၣ်မူဘၣ်ဒါဒၣ်ဝဲန့ၣ်နီၤ ကပာ်ဝဲဒၣ်အီၤဒ်အမ့ၢ်ဒၣ် ကဆှၢဝဲဒၣ်လၢအဝဲန့ၣ် ပှၤပျုၢ်တၢ်ဆါဟံၣ်မ့ၢ်နီၤ ကဆှၢဝဲဒၣ်လၢပှၤပျုၢ်တၢ်ဆါဟံၣ် ဒီးကတဲဝဲဒၣ်လၢအတၢ်ခိၣ်နူာ်တမၤတၢ်ဝဲဒ်အံၤဒ်ဘၣ်နီၤ ဒီးအတၢ်အိၣ်မူကဟးဂီၤမ့ၢ်နီၤ. ဘၣ်မနုၤဃိလဲၣ် ပထံၣ်ဒၣ်ထံကီၢ်နီၤန့ၣ်နီၤ အဝဲသ့ၣ်တၢ်ဆီၣ်ဘံၣ်ဆီၣ်ဘၢဝဲဒၣ်ပှၤပိာ်မုၣ်န့ၣ်အိၣ်နီၤ လၢကျဲအါဘိနီၤ ဒီး Belarus န့ၣ်နီၤ အကဲဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢနီၤ မုၢ်ထီၣ်ဝဲန့ၣ်ကီၢ်ယူရပၤမ့ၢ်နီၤ. ယဆိကမိၣ်ယပာ်ဒီးအဝဲန့ၣ် အဟီၣ်ခိၣ်ဂီၤဖဲအံၤနာ်က့ လၢယကပျးသ့ okay ဘၣ်သ့ၣ်သ့ၣ်တအိၣ်ဘၣ်နီၤ. နာ်က့အဝဲန့ၣ်မ့ၢ်ဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢမုၢ်ထီၣ်ကီၢ်ယူရပၤနီၤ. ဒီးအဝဲန့ၣ် အထံကီၢ်တဘ့ၣ်ဝဲန့ၣ်နီၤ အခိၣ်လၢအမ့ၢ်မ့ၢ်ဒၣ် Lukashenko န့ၣ်နီၤ အဝဲအမံၤဟူသၣ်ဖျါဒိၣ်မးလၢအဝဲန့ၣ်နီၤ မၤဒၢၣ်ဝဲဒၣ်ဒီးသူဝဲဒၣ်တၢ်ဆူၣ်ဆူၣ်ခီၣ်တကးလၢပှၤလၢအ protest ထီဒါအီၤနီၤ. လၢအပူၤကွံာ်တနံၤအပူၤန့ၣ်နီၤ အဝဲထီၣ်ဝဲဒၣ်ကီၢ်ခိၣ်ဒီးပှၤတဘၣ်သးဘၣ်ဒီးပှၤထီဒါအီၤဒီဒူၣ် ဒီးအဝဲန့ၣ်နီၤ တဘျီခါန့ၣ် အမ့ၢ်ဒၣ် Olympic team ဝဲန့ၣ်အခိၣ်မ့ၢ်နီၤ လၢအဝဲထံကီၢ်မ့ၢ်နီၤ ဒီးဟ့ၣ်လီၤက့ၤဝဲဒၣ်လၢအဖိခွါလၢခံမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ကထံၣ်ဝဲဒၣ်လၢနီၤ အဝဲတၢ်ထီဒါဝဲဒၣ် Olympic organization လၢအမၤတၢ်တဘၣ်လီၢ်ဘၣ်စးဝဲဘၣ်န့ၣ်နီၤ အဝဲသ့ၣ်ကထံၣ်ဒၣ်လၢမ့ၢ်ဝဲဒၣ်တၢ်မၤဟးဂီၤဝဲဒၣ်ထံကီၢ်အမံၤနီၤ အဃိသတးန့ၣ်နီၤ ကစံၣ်ညီၣ်ကြီဝဲဒၣ်အီၤသ့နီၤ ဒီးတၢ်စံၣ်ညီၣ်ဒၣ်ဝဲန့ၣ်နီၤ ကမ့ၢ်ဒၣ်တၢ်ဆူၣ်အကိၤလၢတၢ်န့ၣ်အဃိနီၤ အဝဲဒၣ်စံးဖျိးဝဲဒၣ် ဒီးအဝဲသ့ၣ်ကစၢ်တဲဝဲဒၣ်လၢမုၢ်တနံၤန့ၣ်နီၤ သးအဲၣ်ဒိးလိာ်ကွဲဘၣ်ဒ်နီၤ တၢ်လိာ်ကွဲလၢသးအဲၣ်လိာ်ကွဲ ဒီးသးအဲၣ်ဒိးက့ၤဘၣ်ဒ်လၢသးကစၢ်ထံကီၢ်နီၤ ဘၣ်မနုၤဃိလဲၣ်နီၤ မ့ၢ်ဝဲဒၣ်ထံကီၢ်လၢသးအဲၣ်မ့ၢ်နီၤ အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးနီၤလၢ Olympic အဆၢကတီၢ်မ့ၢ်နီၤ တခါနီၤ ဒီးဆူညါတခါန့ၣ် ကပျးန့ၢ်သု video တခါ video တခါအံၤန့ၣ် crazy မးနီၤ ပှၤတဒူၣ်အံၤန့ၣ် အမၤမတၤဒ်လဲၣ် တနၢ်ပၢၢ်ဘၣ် ယထံၣ်ပှၤဆှၢန့ၢ်ယၤတဂၤ အဃိသတးန့ၣ် ယကွၢ်န့ၣ် အလီၤဆီနီၤ အဝဲသ့ၣ်ဖှံလိာ်သးလၢမ့ၣ်အူနီၤ အဃိသတးန့ၣ် ပကွၢ်စးထံၣ် မၤမုာ်မၤကွဲဧါ, အမၤမတၤဒ်လဲၣ် ဒ်သိး ကဘၣ်မ့ၢ်အဝဲသ့ၣ်တၢ်လၤကပီၤ လၢကီၢ်ပယီၤန့ၣ်နီၤ ပဖှံဝဲဒၣ်ထံနီၤ, လၢကီၢ်အဖရံကၤန့ၣ် ဖှံဝဲဒၣ်အဝဲန့ၣ်မ့ၣ်အူ, မ့ၣ်အူအဖးဆါကိၢ်ဧါသ့ၣ်ညါဘၣ်. ယီၤဝဲဒၣ်မ့ၣ်အူန့ၣ်ဧါ. သ့ၣ်ညါဘၣ် ဟီၣ်ခိၣ်ချၢဒီး တၢ်ဆဲးတၢ်လၤအိၣ်ကလုာ်ကလုာ်စ့ၢ်လီၤနီၤ, တၢ်လၢတထံၣ်ဘူးဘၣ်ဒီးထံၣ်ဘူး, တၢ်လၢတနၢ်ဟူဘူးဘၣ်ဒီးနၢ်ဟူဘူးနီၤ, မုၢ်ကၢတၢ်ကစီၣ်တခါန့ၣ် အဝဲန့ၣ် လီဖျါသံပှၤ 17 ဂၤနီၤ, ပဆိကမိၣ်အါလံအီၤနီၤ, ဒီးပာ်ဖျါကဒီးဝဲဒၣ်လၢအဝဲန့ၣ် 2016 အပူၤန့ၣ် လီဖျါသံပှၤ 82 ဂၤတနံၤဃီန့ၣ်နီၤ, တလါအပူၤန့ၣ် ပှၤလီဖျါသံပှၤ 200 ညါနီၤ, အဃိသတးန့ၣ် အဝဲန့ၣ် Bangladesh ထံကီၢ်လဲၤအိၣ်တဘူၣ်ဘၣ်နီၤ, လီဖျါသံကြီပှၤက Okay ဒီးခဲအံၤန့ၣ် ပကလဲၤဝဲဒၣ်လၢနီၤ ကီၢ်ပယီၤတၢ်ကစီၣ်လၢအရ့ဒိၣ်သ့ၣ်တဖၣ်နီၤ, အဃိသတးန့ၣ် ကီၢ်ပယီၤတၢ်ကစီၣ်လၢအရ့ဒိၣ်ဝဲဒၣ်အါမးနီၤ, အဃိသတးန့ၣ် ခီဒိကနၣ်ဝဲဒၣ်နီၤ တၢ်ကစီၣ်လၢအရ့ဒိၣ်ဘၣ်ဃးဝဲဒၣ်လၢနီၤ တၢ်ကဲထီၣ်သးလၢကီၢ်ပယီၤပူၤအဂ့ၢ်အကျိၤသ့ၣ်တဖၣ်န့ၣ်တက့ၢ်နီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment နီၤ, သုမ့ၢ်ကွၢ်ဝဲဒၣ် Daily Karen News Channel အဆိကတၢၢ်ဘျီန့ၣ်နီၤ subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်.